ဂ့ၤလၢအဂ့ၤနီၤ ဒီပုၢ်ဒီဝဲၢ် ဂိၤမီၢ်တကိး သရၣ်သမါကိးဒံကိးဂၤဒဲးပြး, တၢ်တနံၤညါအံၤ ယအဲၣ်ဒိးဟဲတဲဘၣ်ဃးဝ့ၢ်ကံၢ်မဲအဂ့ၢ် ယတဲလၢညါတဘျီလံ ဘၣ်ဆၣ်သနာ်က့န့ၣ် ယတဲဝ့ၢ်ကံၢ်မဲအဂ့ၢ်န့ၣ် ယကတဲလၢဘၣ်ဃးလၢ စီၤပၤ ကညီစီၤပၤလၢပၢဝ့ၢ်ကံၢ်မဲ ခံဂၤတဂၤ လၢအပူၤကွံာ်န့ၣ် အအိၣ်တဘျုးဂၤမး ဘၣ်ဆၣ်သနာ်က့ တၢ်ပာ်ပနီၣ်ဝဲန့ၣ် အိၣ်ဝဲ တၢ်တၢၢ်တဂၤန့ၣ် ကၤဝံလၣ်နီၤ ကစၢ်ကၤဝံလၣ်ဒီးခံဂၤတဂၤန့ၣ် အဝဲအဖိခွါလၢထီၣ်က့ၤအလီၢ်ဖဲ အဝဲစီၤပၤလွံၢ်ဂၤတဂၤအစိၤ ယိၤစီၤပၤလွံၢ်ဂၤတဂၤအစိၤန့ၣ် အဝဲမ့ၢ်ဝဲဒၣ်ကစၢ် ကၤဝံလိၤရိး ကိးဝဲဒၣ် สุริยวงศ์ ကစၢ်ကၤဝံလိၤရိး สุริยวงศ์ တၢ်လၢပှၤအ last name สุริยวงศ์ ခါန့ၣ် အိၣ်ထဲပှၤကညီလီၤ. နလဲၤကွၢ်ကွၢ်လၢကံၢ်မဲဧါ အတၢ်လီၤစၢၤလီၤသွဲၣ်န့ၣ် မ့ၢ်ဒၣ်ပှၤကညီ, နလဲၤကွၢ်ကွၢ်လၢမဲာ်တဝီကီၢ်ခံဘ့ၣ် ကီၢ်ခံဘ့ၣ် အလီၢ်ဖဲဆီလီၤသးစ့ၢ်ကီးန့ၣ် အဝဲန့ၣ် ပှၤလၢ အ last name လၢ สุริยวงศ์ သ့ၣ်တဖၣ်န့ၣ် မ့ၢ်ဒၣ်ပှၤကညီခဲလၢာ်ခဲဆ့လီၤ. အဃိန့ၣ် တၢ်ဘၣ်ထွဲလိာ်သးအိၣ်မး ဂိၤမီၢ်တကိးဒီပုၢ်ဒီဝဲၢ်သ့ၣ်တဖၣ်နီၤ. စးတချုးစးထီၣ်ဒံးဘၣ်န့ၣ် ယဘၣ်သးတဲဝ့ၢ်ကံၢ်မဲလၢပှၤသးပှၢ်တၢ်စံၣ်စိၤတဲစိၤဖုၣ်ကိာ်ဖိတစဲးဖိနီၤ. လၢညါန့ၣ်နီၤ ပှၤကညီန့ၣ် ဟးဆှၣ်ဝ့ၢ် အဆိကတၢၢ်ဝဲန့ၣ် နတထံၣ်ယိၤဘၣ်, နတထံၣ်တလၢၤဘၣ်, နတထံၣ်ပယီၤဘၣ်, နတထံၣ်ယိၤဒိၣ်နီတဂၤဘၣ်. ပဟးဆှၣ်ဝ့ၢ်ခူဝ့ၢ်န့ၣ် မ့ၢ်ဒၣ်ပှၤကညီန့ၣ်လီၤ. ဒ်သိးအဝဲ sorry အဝဲသ့ၣ်တဖၣ်ကဆီလီၤအခူအဝ့ၢ်န့ၣ် အဝဲသ့ၣ်တဖၣ်ဟးဆှၣ်ဝဲအခူအဝ့ၢ်န့ၣ်ဒီး တၢ်လီၢ်ဘၣ်ဝဲဒၣ်ဖဲဝ့ၢ်ကံၢ်မဲလၢခဲခဲအံၤ အဝဲသ့ၣ်ယုၢ်ဝဲန့ၣ်လၢဝ့ၢ်ကံၢ်မဲ, ဒီးဝ့ၢ်ကံၢ်မဲန့ၣ်နီၤ ပှၤသးပှၢ်စံၣ်ဃဲၤန့ၢ်ပှၤလၢ အဝဲန့ၣ်ထွံၣ်မီၤန့ၢ်ဝဲနီၤ, ဒီးနၢ်ဟူဝဲထွံၣ်မီၤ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 တၢ်န့ၣ်ဒီး လဲၤထံၣ်ဝဲတၢ်လီၢ်တလီၢ်န့ၣ် မ့ၢ်တၢ်လီၢ်လၢအဘၣ်လၢအမုာ်လၢအဝဲသ့ၣ်ကဆီထီၣ်ခူဆီထီၣ်ဝ့ၢ်န့ၣ်လီၤ. အဝဲန့ၣ်မ့ၢ်ဝ့ၢ်ကံၢ်မဲလၢထွံၣ်မီၤန့ၢ်ဝဲအိၣ်ဒီးလုၢ်ဖိထါဖိခဲလၢာ်လီၤ. ဘၣ်ဆၣ်ယတတဲဘၣ်နီၤ, ဖဲန့ၣ်အစိၤ ဖဲန့ၣ်န့ၣ် ဖဲလၢ ပကတဲယၤလဲၣ် နီၢ်ပၤမုၣ်တဂၤ တချုးထီၣ်ဒံးဘၣ်န့ၣ်လၢ အဝဲန့ၣ်စီၤပၤဖိခွါတဂၤန့ၣ် ကၤဝံလၣ်အဖိခွါမး အဝဲထီၣ်ကဲက့ၤဝဲစီၤပၤ တချုးလၢထီၣ်ကဲဘၣ်န့ၣ် ဖဲန့ၣ် အဝဲလဲၤလီၤဒီးအိၣ်သကိးဝဲစီၤပၤလွံၢ်ဂၤတဂၤ အဝဲန့ၣ် พระจอมเกล้าเจ้าอยู่หัวรัชกาลที่สี่ နီၤ အဝဲဒၣ်စီၤပၤလွံၢ်ဂၤတဂၤ လၢဝ့ၢ်ဘီကီးအပူၤ ဒီးတဲလိာ်သးတၢ်ကတိၤလိာ်သးတၢ်ဒီး တၢ်လၢ အဝဲဒၣ်ကစၢ်ကၤဝံလိၤရိးန့ၣ် အဝဲအိၣ်ဒီးခိၣ်နူာ်လၢအဂ့ၤ ဒီးအဝဲနၢ်ပၢၢ်တၢ်ပၢတၢ်ပြးခဲလၢာ်ခဲဆ့ဒီး အိၣ်ဒီးတၢ်ပ့ၢ်တၢ်ဆှါအဃိသတးန့ၣ် စီၤပၤလွံၢ်ဂၤတဂၤန့ၣ် ဟ့ၣ်ထီၣ်အလီၢ်လၤမၢက့ၤပၢဒၣ်ဝ့ၢ်ကံၢ်မဲ အမ့ၢ်ဝ့ၢ်ခိၣ်န့ၣ်လီၤ. ကံၢ်မဲ လၢပူၤလၢပၤ ကၠီၣ်တဲၣ်ကိးဝဲ ลำพูน ลำปาง ลำพูน ลำปาง အဝဲန့ၣ်ပှၤကညီကျိာ်န့ၣ်အိၣ်ဒၣ်လၢပူၤလၢပၤဒီးကံၢ်မဲလီၤ. ลำพูน ลำปาง အိၣ်ဘၣ်လၢအစိၤလၢညါန့ၣ် ပှၤတဲလီၤစိၤပှၤတုၤခါလဲၤလၢလၢပူၤယါ အဝဲတဂၤအိၣ်ဟံၣ်လၢလၢပၤ အိၣ်ဟံၣ်လၢလၢပူၤ တဲန့ၣ်နီၤ လၢပူၤလၢပၤလီၤ ပှၤကညီကျိာ်လီၤလၢညါန့ၣ်နီၤ. ဘၣ်ဆၣ်သနာ်က့န့ၣ် ဒီးကၠီၣ်တဲၣ်ကိးဝဲဒီး ဒ်သိးလၢတၢ်ကကျၢၤသးဖးခိၣ်ဒီး အဝဲသ့ၣ်ကွဲးထီၣ်က့ၤဝဲလၢ ကွဲးထီၣ်ခိဝဲလၢကစၢ်ကျိာ်ဒီး ကိးက့ၤဝဲဒၣ်ဒ်န့ၣ်န့ၣ်လီၤ. ပကလဲၤကွၢ်တကိးကွၢ် ကစၢ်ကၤဝံလိၤရိးအဂ့ၢ်စဲးဖိနီၤ အကစၢ်မံၤလၢညါန့ၣ် ဝဲဒၣ်စီၤဖါနး နးစံးတၢ်န့ၣ်လၢ ပှၤဒုးတၢ်ပှၤကျိာ်တၢ်နီၤ ကစၢ်ဖါနး အကစၢ်မံၤတဘၣ်တၢ်လၢကထီၣ်ကဲဘၣ်ကစၢ်ဒံးဘၣ်န့ၣ်နီၤ တပၢဘၣ်ကံၢ်မဲအဝ့ၢ်ခိၣ်ဒံးဘၣ် အခါန့ၣ်မ့ၢ်နီၤ လၢယိၤစီၤပၤ လွံၢ်ဂၤတဂၤအစိၤန့ၣ်နီၤ အဝဲကစၢ်ကၤဝံလိၤရိးန့ၣ် အဝဲဒၣ်ပၢဝ့ၢ်ကံၢ်မဲန့ၣ် အဝဲဟံးဃာ်ဂၢၢ်ကျၢၤဝဲဒၣ် တၢ်ဆဲးတၢ်လၤသ့ၣ်တဖၣ်နီၤ ဒီးတၢ်ဘူၣ်တၢ်ဘါန့ၣ် အဝဲဖီၣ်ဝဲဃံးဒိၣ်မးလီၤ. တဟ့ၣ်တၢ်ဘူၣ်တၢ်ဘါကါဃၢၤနုာ်လီၤလၢအခုပူၤဝ့ၢ်ပူၤဒီး ပှၤကၠူၣ်က့ၤနၢ်က့ၤတၢ် ကလဲၤပျူၤထီၣ်သးလၢကီၤလၤသူတၢ်ဘါလၢပှၤခရံာ်ဖိတၢ်ဘါန့ၣ် အဝဲတအဲၣ်ဝဲဘၣ်. ဘၣ်မနုၤလဲၣ် အဝဲဟံးဃာ်ဝဲဘူၣ်ဒၤအတၢ်ဘါန့ၣ် လီၤတံၢ်လီၤဆဲး ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးဖဲလၢအဝဲစိၤန့ၣ် အဝဲမၤသံစ့ၢ်ကီး ပှၤခရံာ်ဖိခံဂၤလၢအကၠူၣ်က့ၤနၢ်က့ၤတၢ်လၢကီၤလၤဝါဟဲကၠီၤတၢ်သးခုကစီၣ်န့ၣ် အဝဲဟ့ၣ်လီၤတၢ်ကလုၢ်ဒီးမၤသံဝဲဒၣ် ပှၤခံဂၤန့ၣ် အဝဲန့ၣ်အိၣ်ဒီးတၢ်ဒိၣ်စိဒိၣ်ကမီၤနီၢ်ကီၢ်ကၢ်လီၤနီၤ. ဒီးပကတဲယလဲၣ်နီၤ သရၣ် သရၣ်ဒိၣ် Daniel McGillivray, Daniel McGillivray တဂၤန့ၣ် ကွဲးနီၣ်ပာ်ဝဲအဂ့ၢ်ကျိၤလီၤတံၢ်လီၤဆဲး အဝဲန့ၣ်မ့ၢ် ပှၤကံၢ်မဲပှၤထံဖိကီၢ်ဖိ အသးသမူကစၢ်နီၢ်ကီၢ်လီၤတဲဝဲ. ခီဖျိလၢအတဲဝဲလၢသးသမူကစၢ်နီၢ်ကီၢ်လီၤန့ၣ် အဝဲန့ၣ်အိၣ်ဒီးတၢ်စိတၢ်ကမီၤတဲသံဒီးသံ တဲမူဒီးမူ, အဝဲမ့ၢ်ကိးထီၣ်အီၤလၢန့ၣ် ဘၣ်သ့ၣ်ညါဘၣ်ကိးလၢကစၢ်အီၤ, ကိးထီၣ်အီၤ လၢယၤန့ၣ်ခီန့ၣ် ဘၣ်သ့ၣ်ညါလၢပှၤကဘၣ်သံလၢအဃိလံ, ဒီးလၢအတၢ်ဟ့ၣ်လီၤတၢ်ကလုၢ်အဃိလံ. တၢ်စိတၢ်ကမီၤန့ၣ် တဲတဲဖျုဖျုဒီးပှၤလၢကတပြၢဒီးန့ၣ် တဘူၣ်နီတဂၤဘၣ်, ပှၤလၢကဂုာ်နၢ်လီၢ်န့ၣ် တအိၣ်ဘၣ်ဖဲန့ၣ်လီၤ. ကစၢ်ကၤဝံလိၤရိးန့ၣ်လီၤ, ကစၢ်နးန့ၣ်လီၤ. ဒီးဝဲအိၣ်ဒီးတၢ်ဒိၣ်စိဒိၣ်ကမီၤဒိၣ်မးလီၤ, ဒ်သိးယတဲန့ၣ်လီၤ. ဘၣ်ဃးလၢဝ့ၢ် ပကတဲယၤလဲၣ်နီၤ, ဝ့ၢ်ဘီကီး အကစီၤပၤ လွံၢ်ဂၤတဂၤစ့ၢ်ကီးန့ၣ် အဲၣ်ဒိးဟဲမၤလီၤစှၤအတၢ်စိတၢ်ကမီၤလၢအတၢ်ပၢတၢ်ပြးအပူၤ ကွၢ်ဝဲဒီးနၢ်ဟူဝဲအဂ့ၢ်ကျိၤ, တၢ်စိတၢ်ကမီၤလၢအဖီၣ်ဝဲန့ၣ် ဃံးတလၢဆူၣ်တလၢ ဒီးမ့ၢ်အါတလၢဃီလၢအဟီၣ်ကဝီၤဝဲန့ၣ် ဒီးလၢပူၤလၢပၤလၢခံမ့ၢ်အတၢ်ပၢသ့ၣ်တဖၣ်န့ၣ်လီၤ. ဒီးအဝဲန့ၣ် ကျဲးစၢးမၤဒ်လဲၣ်ဒ်လဲၣ်န့ၣ် မၤဝဲတသ့ဘၣ်. ဘၣ်မနုၤလဲၣ်လၢ ကစၢ်နး ကစၢ်ကၤဝံလိၤရိးတဂၤန့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်ပ့ၢ်တၢ်ဆှါလၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ပၢတၢ်ပြးမ့ၢ်ဂ့ၤ လီၤတံၢ်လီၤဆဲးနီၤ. ပှၤလၢကလဲၤကျ့ခိၣ်နူာ်ဒီးသ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအမူနီၢ်လၢဖီခိၣ်လံ. အဃိသတးန့ၣ် တၢ်တညီလၢပှၤသ့ၣ်တဖၣ်အဂီၢ်ဘၣ်. ဒီးအပဒိၣ်လၢအအိၣ်လၢအဖီလာ်သ့ၣ်တဖၣ်န့ၣ် ကျဲးစၢးတၢၢ်အီၤလၢယိၤကစီၤပၤန့ၣ် တဘျုးဘျီ ဘၣ်ဆၣ်နာ်က့မၤဝဲတလၢထီၣ်ဒီး ပှဲၤထီၣ်စ့ၢ်ကီးဘၣ်န့ၣ်လီၤ. ဒီး ပကတဲယၤလဲၣ်ဖဲ 2408 ဘိဒါ 2408 န့ၣ် အဝဲန့ၣ် ဘၣ်တၢ်တၢၢ်ဖးဒိၣ်အီၤလၢ အတၢ်ကမၣ်အိၣ်တခါ, တၢ်တၢၢ်ဖးဒိၣ်အီၤလၢတၢ်ကမၣ်န့ၣ် ခံခါတၢၢ်တခါန့ၣ် မ့ၢ်ဘၣ်ဃးလၢထံကျိ နိၣ်လွံၢ်ဖျၢၣ်လၢ ပပာ်ဝဲလၢနိၣ်လၢ ထံအိၣ်တအၢၣ်နိၣ်တဖျၢၣ်ဖျၢၣ်န့ၣ် လၢအအိၣ်ဒီး အတၢ်သူတၢ်ပူၤ, ပှၤလၢကလဲၤဘျၢၣ်န့ၢ်ကတီၢ်ထီၣ်စီၤပၤမ့ၢ်ဂ့ၤ, ပှၤလဲၤဘျၢၣ်န့ၢ်ပှၤမၤတၢ်ထူတၢ်ဂ့ၢ်မ့ၢ်ဂ့ၤန့ၣ် အဝဲန့ၣ်ကဘၣ်ဒိးန့ၢ်တၢ်ခွဲးတၢ်ယာ်လၢ အစီၤပၤ, ဘၣ်ဆၣ်သနာ်က့ ကစၢ်နး ကစၢ်ကၤဝံလိၤရိးန့ၣ် အဝဲလဲၤဘျၢၣ်န့ၢ်ဝဲဒီး ဟဲက့ၤသူဝဲလၢ အတၢ်ဂ့ၢ်တၢ်ကျိၤအဃိသတးန့ၣ် ပှၤတၢၢ်ဝဲတၢ်တခါအံၤ, ဘၣ်ဆၣ်တုၤလၢ အဝဲစီၤပၤလွံၢ်ဂၤတဂၤကိးသမံသမိးန့ၣ် အဝဲတၢ်ကမၣ်တအိၣ်ဘၣ်, အဝဲခွံဝဲအခိၣ်န့ၣ် ပူၤခဲလၢာ်ခဲဆ့, တဘၣ်တၢ်နီတမံၤဘၣ်, ပှၤဟံးတၢ်ကမၣ်တသ့ဘၣ်, ဒီးတၢ်ဂ့ၢ်ခံခါတခါလၢ အဝဲပှၤလၢအဖီလာ်သ့ၣ်တဖၣ်, ပဒိၣ်ပပှၢ်လၢအဖီလာ်လၢကွၢ်တမုာ်ဘၣ် တုၤဒၣ်လဲာ်အပုၢ်ဒီးကစၢ်ဒၣ်လဲာ်န့ၣ်, အဝဲတၢၢ်ဝဲတၢ်ဂ့ၢ်ဖးဒိၣ်တခါလၢအဝဲမၤတံၤမၤသကိးဒီးပယီၤ, ဘၣ်မတၤဒုလၢပှၤတၢၢ်ဒ်လဲၣ် မၤတံၤမၤသကိးဒီးပယီၤန့ၣ် တၢ်လၢပယီၤန့ၣ် အကဲဝဲဒၣ် ယိၤကစီၤပၤအဒုၣ်အဒါမးလၢဝ့ၢ်ဘီကီးန့ၣ်, အဃိသတးန့ၣ် တၢ်ဂ့ၢ်န့ၣ်ထီၣ်ဝဲဆူဝ့ၢ်ဘီကီးန့ၣ်လီၤ. ဒီးလံာ်ဒီးလဲမူမူနီၢ်နီၢ်, အတၢ်ဂ့ၢ်အခီၣ်ထံးန့ၣ် တမ့ၢ်ဘၣ်တၢ်နီတမံၤဘၣ်, အဝဲတမ့ၢ်တၢ်လီၤတိၢ်လီၤဆီဘၣ်, မ့ၢ်ဝဲဒၣ် အဝဲန့ၢ်ဝဲဒၣ်ကဆီဝါန့ၣ်ခံဒု, ကဆီဝါခံဒုန့ၣ် ယိၤပယီၤကစီၤပၤလၢအဝၣ်ဃီန့ၣ် အတၢ်စိတၢ်ကမီၤဃီန့ၣ် လီၤစှၤလံ, ဘၣ်မတၤဒုလဲၣ်လၢ ကစၢ်နၣ်ရံၣ် နၣ်ရံၣ်စူၤန့ၣ် နီလီၤကွံာ်က့ၤအီၤ, အဝဲဒုးနၢၤကွံာ်အီၤဒီး အဝဲက့ၤအိၣ်က့ၤဝဲလၢအတၢ်လီၢ်တၢ်ကျဲ, ဘၣ်ဆၣ်သနာ်က့ လၢဝ့ၢ်ကံၢ်မဲတကပၤန့ၣ်နီၤ, အဝဲသ့ၣ်မၤတံၤမၤသကိး ကစၢ်နးတဂၤအံၤနီၤ, ကစၢ်ကၤဝံလိၤရိးတဂၤအံၤဒီး အဝဲခူၣ်ဃီၤဝဲကျဲတဘိန့ၣ် လဲၤခီဃီၤဝဲဆူကီၢ်ပယီၤတကပၤ, လၢပယီၤအတၢ်လီၢ်တၢ်ကျဲတကပၤ, ဘၣ်ဆၣ်မ့ၢ်ပယီၤကဲကဲဧါ ပယီၤတကဲဘၣ် တသ့ၣ်ညါဘၣ်, လၢကၠီၣ်တဲၣ်တၢ်ကွဲးဃီဒုးတဲဝဲ ပယီၤ, အဝဲသ့ၣ်မၤတံၤမၤသကိးမၤလဲၢ်မၤဆါဒံးဒၣ်တၢ်န့ၣ်လီၤ. ဒီးအါန့ၢ်အန့ၣ်န့ၣ် ဝဲဒၣ် ပယီၤအဝ့ၢ်ခိၣ်အကစီၤပၤတဂၤန့ၣ်နီၤ ဟဲဆှၢလီၤအခၢၣ်စးလၢကဟဲဃ့ပှ့ၤဝဲဒၣ် ကစၢ်နး ဝ့ၢ်ကံၢ်မဲအကစီၤပၤတဂၤအံၤ အကဆီဝါခံဒုလၢ အနၢ်ဟူဘၣ်ဝဲအဂ့ၢ်အကျိၤ, ဘၣ်ဆၣ်သနာ်က့တုၤမ့ၢ် ပှၤဆှၢဃီၤကျိၣ်ဆှၢဃီၤစ့လၢကဟဲဃ့ပှ့ၤတဘျီဃီန့ၣ် ကစၢ်နး ကစၢ်ကၤဝံလိၤရိးန့ၣ် တဲဝဲဒၣ်ဟ့ၣ် ဒီးကဆီခံဒုဒီး နကဒွးလၢကျိၣ်လၢစ့န့ၣ် ဒွးမၤမတၤဒုလီၤ တဲဝဲ, ဒီးဟ့ၣ်ခီလီၤလိာ်ဝဲဆူဘၣ်န့ၣ် အဲၣ်ဒိးသူၣ်ထီၣ်တၢ်ရ့လိာ်မုာ်လိာ်ခဲကီၢ် တၢ်ကီတၢ်ခဲမ့ၢ်တုၤအိၣ်အီၤဘၣ်ဖုး, တၢ်ဒုးတၢ်ယၤမ့ၢ်တုၤအိၣ်အီၤဘၣ်ဖုးသ့ၣ်သ့ၣ်န့ၣ် အဝဲကန့ၢ်ဘၣ်ဂံၢ်ဘါလၢန့ၣ်တကပၤဒံး အဝဲဒွးဝဲယါန့ၣ် မ့ၢ်ပှၤတဂၤလၢအအိၣ်ဒီးတၢ်ပ့ၢ်တၢ်ဆှါလၢ ထံရူၢ်ကီၢ်သဲးဂ့ၤဒိၣ်မး တၢ်ကွဲးစံးဝဲဒၣ်ဒ်န့ၣ်လီၤ. ဒီပုၢ်ဒီဝဲၢ်ဂိၤမီၢ်တကိးသ့ၣ်တဖၣ်နီၤ ဒီးဖဲလၢအဝဲဟ့ၣ်လီၤဝဲကဆီဝါခံဒုတဘျီဃီန့ၣ် လၢတၢ်တဆိကမိၣ်အပူၤဘၣ်န့ၣ် အဝဲပယီၤအကစီၤပၤဃီဒုဒု ဆှၢဃီၤကဒါက့ၤဝဲဒၣ် ပကတဲယၤလဲၣ်နီၤ လၢအဂ့ၤသ့ၣ်တဖၣ် ထူလွဲတၢ်မျၢ်ထးသံသ့ၣ်တဖၣ်လၢအအိၣ်န့ၣ်ဒီး ပသံးလၢအမဲာ်ချံလၢအိၣ်ဒီးအလၢလၢအဂ့ၤသ့ၣ်တဖၣ်န့ၣ် ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် ဆှၢကဒါန့ၢ်က့ၤအီၤလၢအနီပူၤလၢဝ့ၢ်ကံၢ်မဲပူၤန့ၣ်, ဒီးအဝဲထံၣ်ဝဲဒီးကမၢကမၣ်အံၤ တဟံးဘၣ်ဒီးမၤတဘၣ်ဘၣ် မ့ၢ်ဒၣ် နဟ့ၣ်ယၤကဆီအဒိ တၢ်လုၢ်ဒိၣ်ပှ့ၤဒိၣ်ယဟ့ၣ်ကဒါနၤ, ဒီးအဝဲဘၣ်တူၢ်လီၤဝဲန့ၣ်လီၤ. လၢတၢ်ဂ့ၢ်တခါအဃိန့ၣ် ပှၤလၢအဖီလာ်သ့ၣ်တဖၣ်န့ၣ် တၢ်စံးဝဲလၢ ပၣ်ဃုာ်ဒီးအပုၢ်ဒီးအဖိဒိၣ်ကၢ်လံၤသ့ၣ်တဖၣ်န့ၣ် ကွဲးထီၣ်တၢ်ပရၢ တၢ်စီၤပၤအစၢၤသွဲၣ်လဲၤလဲၤနီၤ ဒီးကွဲးထီၣ်တၢ်ပရၢဒီး ဆူယိၤစီၤပၤလွံၢ်ဂၤတဂၤအိၣ်န့ၣ် အဝဲခီဖျိလၢ အဝဲထီဒါက့ၤကီၢ်ကၠီၣ်တဲၣ်အထံအကီၢ်လီၤ. တၢ်သီၣ်ထီၣ်ဒ်န့ၣ် ထီဒါက့ၤကီၢ်ကၠီၣ်တဲၣ်ထံကီၢ်ဒီး မၤသကိးဒီးဒုၣ်ဒါပယီၤလီၤတဘျီဃီန့ၣ် တၢ်ဂ့ၢ်န့ၣ် ပြူထီၣ်ထံကီၢ်ဃီန့ၣ် အဝဲဒၣ်န့ၣ် ပှၤမၢလီၤစီၤပၤလွံၢ်ဂၤတဂၤ လၢဝ့ၢ်ဘီကီးအနီၢ်နူၢ်ထီၣ်ပြါသးပူၤန့ၣ် မၢလီၤလၢအဝဲကလဲၤကနၣ်တၢ်ဂ့ၢ်ဒီး အဝဲကလဲၤစ့ဖျ့က့ၤအတၢ်ဂ့ၢ်မး အခီပညီပှၤပဲာ်ဝံပဲာ်နါနၤလံ နဲနကဘၣ်လဲၤဖျ့စ့က့ၤနတၢ်ဂ့ၢ်လၢ ယမၤ တၢ်တခါအံၤအဘၣ်ဒ်လဲၣ် အတဘၣ်ဒ်လဲၣ်, ပှၤတဲနၤလၢတဘၣ်ဘၣ် နဘၣ်ဖျ့က့ၤတုၤလၢနခိၣ်ပူၤမး, ဒီးဖဲန့ၣ် အဝဲလဲၤလီၤဝဲတဘျီဃီဒီး ပှၤလၢတၢၢ်အီၤသ့ၣ်တဖၣ်ခဲလၢာ်ခဲဆ့လီၤ. ကစီၤပၤန့ၣ်ကိးခဲလၢာ်ခဲဆ့ စီၤပၤလွံၢ်ဂၤတဂၤလၢပကိးလၢ พระจอมเกล้าเจ้าอยู่หัว န့ၣ်လီၤ. မၢလီၤလၢနူၢ်ထီၣ်ပြါသးလၢဝ့ၢ်ဘီကီးပူၤဒီး အဝဲလဲၤဝဲဒၣ်န့ၣ်လီၤ. အဆၢကတီၢ်ဖဲန့ၣ် တၢ်လဲၤလၢချ့ကတၢၢ်န့ၣ် မ့ၢ်တၢ်ဒိးချံ ဒိးချံလၢ အဝဲဒၣ် เจ้าพระยา အထံကျိ လီၤတတီၤတတီၤ ဟဲလီၤဝဲလၢမဲၢ်ပံကျိဒီး ကလီၤဒီးလၢ เจ้าพระยา အထံကျိဒီး တုၤဝဲလၢဝ့ၢ်ဘီကီးန့ၣ်လီၤ. ဒီးဖဲန့ၣ် တၢ်သမံသမိးလီၤတံၢ်လီၤဆဲးဘျီန့ၣ် အဝဲ မ့ၢ်ပှၤတဂၤလၢအိၣ်ဒီးတၢ်ပ့ၢ်တၢ်ဆှါအဃိန့ၣ် စံးပၠးဝဲတခါဝံၤတခါ တတီၤဝံၤတတီၤအဃိသတးန့ၣ် ပှၤဃုထံၣ်တၢ်ကမၣ်လၢပှၤကဟ့ၣ်အီၤတၢ်ကမၣ်န့ၣ် တအိၣ်နီတမံၤဘၣ်. ဒီးဝံၤလံအမဲာ်ညါန့ၣ် ပှၤလၢအဘၣ်လီၤဘၣ်က့ၤတၢ်ကမၣ်န့ၣ် မ့ၢ်ဒၣ်ပှၤလၢအတၢၢ်အီၤသ့ၣ်တဖၣ်ဒီး ကစီၤပၤန့ၣ် ဖီၣ်ဃာ်တံၢ်ဝဲဖဲ ဝ့ၢ်ဘီကီးပူၤန့ၣ် မၢအီၣ်သၢအီၣ်ဝဲဒၣ်န့ၣ်လီၤ. ဒီးကစၢ်နၤ ကစၢ်ကါဝံၣ်လိၤလိၤန့ၣ် က့ၤထီၣ်ဝဲဒၣ်လၢဝ့ၢ်ကံၢ်မဲဒီး တၢၣ်ပီၣ်တၢၣ်ပီဝဲဒီး ကီၢ်အဝ့ၢ်ခိၣ်လၢ အမ့ၢ်လၢပူၤလၢပာ် ကၠီၣ်တဲၣ်ကိးဝဲလၢပူၤလၢပာ်န့ၣ်လီၤ. အဃိသတးန့ၣ် မ့ၢ်ပကဟံးက့ၤဒံးဧါ ပပှၤဟ့ၣ်ကူၣ်ဟ့ၣ်ဖးတၢ်တဖုအံၤဒီး ပဖိပလံၤတဖုလၢ အတၢၣ်ပှၤ ဒ်သိးကမၤဟးဂီၤပှၤ အဝဲသ့ၣ်တၢၣ်ပီၣ်တၢၣ်ပီဒီး အတဲအဝဲသ့ၣ်တဟံးက့ၤဝဲလၢၤဘၣ်. အိၣ်ဘၣ်စၢၤဒၣ်ဖဲနီပူၤဖဲန့ၣ် တၢ်ကဘၣ်မၢအီၣ်ဘၣ်စၢၤဒၣ်ဝဲဖဲန့ၣ် အဃိသတးန့ၣ် အဝဲ တၢ်ကွဲးအပူၤန့ၣ် ပမ့ၢ်တဲလၢအထီဒုထီမး ပကတဲလၢတထီဘၣ်နီၤ. အဃိန့ၣ်ဖဲ ဒ်သိးယတဲန့ၣ် ဖဲပူၤတၢ်နံၣ် 2408 န့ၣ် အဝဲန့ၣ် အဘၣ်တၢ်ပဲာ်ဝံပဲာ်နါအီၤ ဘၣ်ဆၣ်သနာ်က့လၢအတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ကူၣ်သ့အဃိဒီး အဝဲထူၣ်ဖျဲးထီၣ်ဝဲဒၣ် လၢတၢ်ကူၣ်အၢကူၣ်သီသ့ၣ်တဖၣ်န့ၣ်လီၤ. အဂ့ၢ်ယကတဲတုၤဖဲန့ၣ်လီၤ. ယမ့ၢ်တဲထီန့ၣ်အထီလီၤ. အဝဲဒၣ်မ့ၢ်ဝဲဒၣ်စီၤပၤ အဝဲ ကါဝံလးဒီး နီၢ်ပၤမုၣ် စီၤပၤကါဝံလးဒီး နီၢ်ပၤမုၣ်ထ့ဝံအဖိခွါန့ၣ်လီၤ. နီၢ်ကီၢ်ဒီး စီၤပၤကါဝံလးန့ၣ် အဖိမုၣ်အိၣ် အဖိခွါအိၣ် ဘၣ်ဆၣ်ပှၤထီၣ်ပၢဝဲဒၣ်တဂၤအံၤန့ၣ် အဝဲဒိးန့ၢ်တၢ်သးကညီၤလၢယိၤကစီၤပၤဒီး ထံၣ်ဝဲအတၢ်ကူၣ်ဘၣ်ကူၣ်သ့အဃိန့ၣ် တီၣ်ထီၣ်ဝဲဒီးလၢဝ့ၢ်ကံၢ်မဲအကစၢ် တၢ်ဒ်သိးနတဲန့ၣ်လီၤ စီၤပၤန့ၣ် ဝ့ၢ်တဝ့ၢ်စီၤပၤတဂၤလီၤ ဒ်သိးလၢညါန့ၣ်လီၤ. ဖဲန့ၣ်အခါန့ၣ် ပယီၤအစိကမီၤ ဒ်သိး ဘိရ့နီၣ်မတၤဒ်လဲၣ်န့ၣ် အစိကမီၤလီၤမၢ်ကွံာ်လၢကီၢ်ကၠီၣ်တဲၣ်ပူၤလံ ဘၣ်တၢ်မၤနၢၤမၤဃၣ်က့ၤဒါက့ၤအီၤလံ ဒီးအိၣ်က့ၤဒၣ်လၢ တၢ်ဆဲးကျိးလီၤက့ၤသးမၤသကိးတၢ်မုာ်တၢ်ခုၣ်ဖဲန့ၣ်ဒီး ပှၤကညီစီၤပၤအိၣ်က့ၤဒီးယိၤဒိၣ်အကစီၤပၤအိၣ်က့ၤ အတၢ်အဆၢကတီၢ်ဖဲန့ၣ်န့ၣ်လီၤ. အဝဲဘၣ်ဃးလၢတၢ်စံၣ်စိၤတဲစိၤ လၢ ဝ့ၢ်ကံၢ်မဲန့ၣ် ပှၤလၢပၢဝဲဆိကတၢၢ်န့ၣ် မ့ၢ်ဒၣ်ပှၤကညီလီၤ တမ့ၢ်ကလုာ်ကါဃၢၤဘၣ်. ဆူၣ်မီၤန့ၢ်ဝ့ၢ်ကံၢ်မဲန့ၣ် မ့ၢ်ဒၣ်ပှၤသးပှၢ်လၢပလဲၤသူၣ်လီၤဝ့ၢ်ဒီးဒိၣ်စိဒိၣ်ကမီၤန့ၣ် တတီၤတတီၤ ဒီးတုၤဒီးလၢ အဝ့ၢ်ဖယါသ့ၣ်န့ၣ် ယတတဲအါထီၣ်လၢၤဘၣ်နီၤ မ့ၢ်တဲနၤဘျးဃုာ်အါထီၣ်တလၢ အိၣ်ဘူးလၢကံၢ်မဲ ဒီးကံၢ်မဲအကီၢ်ရ့ၣ်သ့ၣ်တဖၣ်န့ၣ် အဃိသတးန့ၣ် ပှၤလၢကနၣ်တၢ်စံၣ်ဃဲၤတၢ်စံၣ်စိၤတဲစိၤမုာ်ဒီး ဟဲကနၣ်အီၤ ကနၣ်ဒီးကွၢ်နီၤ နကသ့ၣ်ညါဘၣ်ဝ့ၢ်ကံၢ်မဲလၢခံလၢပျၢၤအဂ့ၢ်အကျိၤ လၢညါန့ၣ် ပှၤကညီန့ၣ် အိၣ်ဝဲဒၣ်ဖဲဝ့ၢ်ကံၢ်မဲအပူၤဒီး အိၣ်ဝဲဒၣ်တုၤခဲခဲအံၤလီၤ. တနီၤနီၤအဖိအလံၤသ့ၣ်တဖၣ်န့ၣ် ကတိၤက့ၤ ပှၤကညီကျိာ်တဘၣ်လၢၤဘၣ်, တသ့ၣ်ညါလၢကညီကျိာ်ဘၣ်. ဘၣ်ဆၣ်ပှၤသ့ၣ်ညါက့ၤကညီကျိာ်န့ၣ် အစိၤဖဲမုၢ်မုၢ်ခါခါအံၤန့ၣ် ဘၣ်တၢ် ကရၢကရိကတီၤထီၣ်က့ၤကညီလုၢ်လၢ်တၢ်ဆဲးတၢ်လၤခီဖျိလၢ ဒီပုၢ်ဝဲၢ်ပှၤဟူးဂဲၤသ့ၣ်တဖၣ်လၢက့ၢ်မဲမ့ၢ်ဂ့ၤ ဒီးလံာ်စီဆှံကၠိမ့ၢ်ဂ့ၤ ဒီးတၢ်ကရၢကရိသ့ၣ်တဖၣ် တၢ်ကတီၤထီၣ်က့ၤကညီလုၢ်လၢ်တၢ်ဆဲးတၢ်လၤသ့ၣ်တဖၣ်န့ၣ် မၤဂ့ၤထီၣ်က့ၤဝဲ လီၤဆီဒၣ်တၢ်ကညီလၢအိၣ်လၢကစၢၢ်ခိၣ်ကလိကျါသ့ၣ်တဖၣ်န့ၣ်ဒီး မၤဂ့ၤထီၣ်က့ၤကျီၢ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်ကိးဂၤဒဲး, ဒီးဆၢဂ့ၤဆၢဝါသုလၢမ်ယွၤဆိၣ်ဂ့ၤသုကိးဂၤဒဲး, သုကမၤန့ၢ်အီၣ်ကဲပူၤဒုၣ်ပူၤဒါ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.